ကဲ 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 လၢမုၢ်တဟါညါအံၤနၤ ဖုဖုနီၣ်တယၢ် ကတဲလိာ်ကွဲဂုာ်ကဒီးသု ပှၤဒီမိၢ်ဝၤခံဂၤလၢအမါကဲထီၣ်က့ၤတၢ်နါတဲာ်ပြဲၢ်န့ၣ်ဒီး ကတဲကတၢၢ်ဂုာ်က့ၤသုလၢနီၣ်ဂံၢ်ခံကိးတကိးဒီး တမူတကိးပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်သရၣ်သမါလၢအိၣ်လၢ Facebook ပူၤမ့ၢ်ဂ့ၤ YouTube ပူၤမ့ၢ်ဂ့ၤ လၢကနၣ်ဘၣ်ဖုဖုတၢ်လၢပျၢၤတဒူၣ်ဒီး ယွၤကဆိၣ်ဂ့ၤဘၣ်သု ယွၤကလဲၤတၢ်ဒီးသုထီဘိလၢသုတၢ်အိၣ်မူပူၤန့ၣ်တက့ၢ်. ဒီးပကလဲၤကဒီးလၢတၢ်လၢပျၢၤလီၤန့ၣ် တၢ်တုၤန့ၣ်တဘျီနၤ အဝဲ အဝၤခီဒုးက့ၤလၢအဟံၣ်တဘူၣ်လၢၤဘၣ်, ဟးဖးဒီး ဟးထီၣ်လၢဖၠၣ်တဖျၢၣ် ဟးဖးဒီးဖၠၣ်တဖျၢၣ်န့ၣ်တဘူၣ်လၢၤဘၣ်. အိၣ်ဝဲဒီးသီခါလၢဖၠၣ်ပူၤန့ၣ် တၢ်အမါန့ၣ်န့ၣ် က့ၤအိၣ်ဝဲဘၣ်ဃးလၢသဝီတဖျၢၣ်န့ၣ်န့ၣ် အပူၤန့ၣ် ဒ်ယံာ်ဒီးဝဲဒ်အၢဟီၣ်လီၤန့ၣ် ပှၤကညီလၢလဲၤဟးမ့ၢ်ဘၣ်န့ၣ်အတီၤလၢ အအိၣ်အဟံၣ်မဲာ်ညါမတၤန့ၣ်န့ၣ် အဝဲလူၤမၤဝဲအီၣ်ဝဲ အီၣ်သံဝဲကိးဂၤဒဲးနၤ ပှၤအံၤ တုၤန့ၣ်တဘျီတဝီသးပှၢ်န့ၣ်န့ၣ် တၢ်ပှၤဒူဖိတဝီဖိဃီအိၣ်က့ၤတဘူၣ်လၢၤဒီးမုၢ်နၤခီန့ၣ်န့ၣ် အတၢ်ဟးပှၤဘၣ်ပှၤမံန့ၣ် ပှၤဘၣ်ပံၤကြဲးတံၤတံၤလီၤ. မုၢ်နၤခီန့ၣ်န့ၣ် အတၢ်ဟးကိးလၢတဝီပူၤန့ၣ်ဟး မၤမံပျၢ်ဒီးအဖိ ဟးကိးအဝၤလၢတဝီပူၤ ပှၤဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် တုၤန့ၣ်တဘျီန့ၣ်န့ၣ် ပှၤ တဝီသးပှၢ်န့ၣ်လဲၤဝဲလၢအဝၤအိၣ်န့ၣ် လဲၤလၢအဝၤအိၣ်တဲဝဲဒၣ်ဖိဒိၣ်ဧၢ, က့ၤ တဲဝဲက့ၤဒီးမ့ၢ် အဝဲမ့ၢ်အကကိးညၣ်တစဲးအခါခါဒုးဒ်ယံာ်ဒီးအတၢ်ဒ့ဆူၣ်ဃီလီၤ. ပအိၣ်က့ၤလၢဒူလၢတဝီတဘူၣ်လၢၤဘၣ် တဲဝဲ. ဝဲခီဒုးယက့ၤတဘူၣ်ဘၣ် တၢ်တမ့ၢ်ပှၤကူပှၤကညီလၢၤဒီး တဲဝဲ. တုၤန့ၣ်တဘျီဒုး အဝဲ ဘၣ်ဃးလၢ တဝီသးပှၢ်န့ၣ်န့ၣ် ကဲ တဲဝဲ မ့ၢ်ကန့ၣ်ခီဒုးပမၤတဘၣ်ဘၣ်. တဲလၢအတဝီဖိန့ၣ် နသုလဲၤဃုကွၢ်သရၣ်မး, တဲဝဲ သရၣ်လၢအ မၤအါဝံတၢ်နါနၢၤတဒူၣ်န့ၣ်န့ၣ် သရၣ်လၢအဒိၣ်အထီလၢ တၢ်အူဒိၣ်တၢ်အူထီတဒူၣ်န့ၣ် တဲဝဲ, သုလဲၤဃုကွၢ်ပၠးလၢ ပှၤတဝီလၢအဂၤန့ၣ်န့ၣ် တဲဝဲ မ့ၢ်ကအိၣ်ကြီတဂၤဂၤ တုၤန့ၣ်ဘျီန့ၣ် အတဝီဖိန့ၣ်လဲၤက့ၤလီၤနၤ လဲၤဘျီန့ၣ်န့ၣ် အဝဲတဝီသးပှၢ်န့ၣ် အိၣ်ဖှိၣ်လီၤတဲဒၣ်ကန့ၣ်န့ၣ် အဝဲနၢ်ဟူကဝဲဒီးက့ၤ အတဝီဖိန့ၣ်လဲၤ လဲၤ လဲၤ လဲၤထံဃီလၢ ကျဲတီၤန့ၣ် တၢ်အိၣ်ခိးထံဃီ ထၢထၢရၣ်လီၤဒီး ခိၣ်သၣ်ဃံဆူၣ်န့ၣ် လၢဃၣ်သးလၢချၢန့ၣ် ပှၤတဝီဖိတဂၤလဲၤတုၤတုၤတတကွၢ်ဒီးမ့ၢ်မတၤဂၤ ပိာ်မုၣ်ဆၢထၢၣ်ယ့ၢ်လၢသ့ၣ်ခီၣ်ထံးတဂၤန့ၣ် လဲၤဃီၤဝဲဒီးတၢ်ကိးဝဲဒၣ်ဒီး ဒီးခွါမုၣ်ဒီးတဲဝဲ နအိၣ်လၢအံၤတဂၤလီၤဒီးမ့ၢ် နမၤစ့ၢ်မတၤဒုလဲၣ်တဲဝဲ တၢ်ဃၣ်ဃီၤကဒါသး တၢ်ကွၢ်ဃီၤဝဲအမဲာ်ထံၣ်န့ၣ် အမဲာ်သွံၣ်လီၤပှီၤယုၢ်တၢ်ကၠီဒီးအဖိတဂၤ တၢ်ပအီၣ်ဒီးဝဲပှၤတဝီဖိတဂၤန့ၣ် အီၣ်ဒီးဘျီဒုးပှၤ တုၤန့ၣ်န့ၣ် တဝီသးပှၢ်န့ၣ်ခိးဝဲန့ၣ် ခိးခိးအီၣ် ပှၤတဝီဖိတဂၤဒုး တထံၣ်ဟးက့ၤလီၤဝဲအံၤဒုး အဝဲန့ၣ်ဒုး ပှၤဝဲအံၤအီၣ်ဒီးဝဲလံ, အဝဲဆိကမိၣ်ဝဲန့ၣ်, ဝဲဆိကမိၣ်န့ၣ် တၢ်ပဘၣ်ဝဲခိၣ်ထံပီး မၤတဘၣ်ဘၣ်ဝဲဒုး မ့ၢ်မၤတၢ်တမံၤဂ့ၤတမံၤဂ့ၤဒုး တလိၣ်တဲနီတလိၣ်ဘၣ်. အဝဲလဲၤအိၣ်ဝဲကန့ၣ်န့ၣ် အိၣ်မုၢ်ဟါန့ၣ်န့ၣ် အတၢ်ဟးလီၤ. တၢ်ဟဲလီၤလၢအတဝီပူၤန့ၣ် ဟံၣ်ပှဲၤဖျၢၣ်လဲၣ် မ့ၢ်ထံၣ်ပှၤကြဲးအီၣ်သးဒုး အီၣ်ပှၤကညီကိးဖျၢၣ်န့ၣ် ပှၤန့ၣ် တုၤန့ၣ်တဝီသးပှၢ်န့ၣ်မၤတဘၣ်လၢၤန့ၣ်, တုၤန့ၣ်တဘျီတဝီသးပှၢ်အကစၢ်ကိးတဲာ်န့ၣ် ဟးထီၣ်ဝဲကတုၤကတုၤ, ပျၢ်ထီၣ်ကျဲလဲၤဝဲတၢ်န့ၣ် လဲၤ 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 လဲၤဝဲလၢ အဝဲဒၣ် တဝီအိၣ်တဖျၢၣ် တဝီတဖျၢၣ်န့ၣ် ဖးဒိၣ်ညါက့ၤဘၣ်ဒီး လဲၤ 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 လဲၤနုာ်လီၤဝဲတဝီပူၤဒီး တိၢ်ဝဲလၢပှၤဟံၣ်တဖျၢၣ်, ပှၤအံၤ တဲဝဲဒၣ် မ့ၢ်တၢ်ကိၢ်တၢ်ဒုးကအိၣ်ဘှံးကွၢ်လၢနဟံၣ်တဖျၢၣ်ဧါ, တဲဝဲဒီး ပှၤတဝီဖိတဂၤန့ၣ် တဲအီၤဒီး အိၣ်ဘှံးဒီး ဟဲထီၣ်အီထံအီနိ တဲဝဲဒီး နဟးလၢတၢ်ကိၢ်တၢ်ဂီၤကျါဒီး နကလဲၤနကက့ၤက့ၤဆူလဲၣ် တဲဝဲ. တဲဝဲ ယတလဲၤတက့ၤနီတလိၣ်ဘၣ် အိၣ်ယဟးကၢအံၤ တဲဝဲ. လဲၤထီၣ်ဝဲလၢပှၤဟံၣ်ပူၤဒီး အီဝဲထံအီဝဲနိအီဝဲဝံၤဆံၣ်နီၤ တဲသကိးဝဲတၢ်ဒီးပှၤတဝီဖိန့ၣ် တမ့ၢ်ဘၣ်, တဲဝဲဒၣ် မ့ၢ်နတဝီအံၤန့ၣ်န့ၣ် မ့ၢ် သရၣ်လၢအဒိၣ်အထီလၢအနၢၤတၢ်ဝံတၢ်နါလၢအ ဝီဟးထီၣ်တၢ်ဝံတၢ်နါ တၢ်ယိတၢ်ပျဲၤတဲပြဲၣ်တဲယိၤသ့တအိၣ်ယၤ, ကဝဲတအိၣ်နီတဂၤယၤ. တုၤန့ၣ်တဘျီ ပဝဲတဝီဖိတဂၤန့ၣ်တဲအီၤ, အိၣ်ဒုးအိၣ်တဂၤနၤ တဲဝဲဒၣ်. နာ်က့အတၢ်တအိၣ်လၢတဝီပူၤဘၣ် ပှၤန့ၣ် တဲဝဲ အအါတက့ၢ်မ့ၢ်အအိၣ်လၢပှၢ်ပူၤ အိၣ်လၢအဒဲဧါ, လၢအအိၣ်လၢအပှၢ်ပူၤအဒဲတဖျၢၣ်လီၤဆီလီၤ တဲဝဲ. တဲဝဲဒၣ်လဲၤဝံၤယၤတထံၣ် တုၤန့ၣ်တဘျီပှၤတဝီဖိတဂၤန့ၣ် လဲၤဂုာ်ဝဲအီၤန့ၣ် လဲၤ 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 လဲၤတုၤလၢသရၣ်ဖးဒိၣ်တဂၤန့ၣ် အိၣ်တၢ်သရၣ်ဧၢ, ဒဲပူၤဒုးအိၣ်ဝဲဒီးကတိၤပှဲၤမတၤ မျိုးစုံယၤ ပှၤ အဝဲလဲၤတုၤဘျီဒုး သရၣ်တဂၤန့ၣ် ကွၢ်လီၤဘျါ သရၣ်တဂၤတဲအီၤ နဟဲလၢယအိၣ်အံၤန့ၣ်န့ၣ် နလိၣ်ဘၣ်ယၤန့ၣ်န့ၣ် မတၤဒုးတၢ်ဂ့ၢ်လဲၣ် ယသ့ၣ်ညါလီၤ တဲဝဲ. တဲဝဲဒၣ်ဒီး နသ့ၣ်ညါလံဧါ တဲဝဲ. ယသ့ၣ်ညါနာ်က့ ယသ့ၣ်ညါတလၢာ်ဘၣ် တဲဝဲ လၢနလိၣ်ဘၣ်ယၤလၢနကဟဲကိးယၤန့ၣ် ယသ့ၣ်ညါမး တဲဝဲဒၣ်. တဲဝဲဒၣ်တမ့ၢ်ဘၣ်, ယအဲၣ်ဒိး တဲပျးဂုာ်နၤ လၢယတဝီန့ၣ် တၢ်မုၣ်ပှၢ်အိၣ်တဂၤန့ၣ်န့ၣ် အဝဲသံဝဲန့ၣ်ဒီးအဟုးအသးဝဲ, ခါခါအံၤန့ၣ် အဝဲ ပလဲၤခူၣ်လီၤအီၤဒုးပူၤကွံာ်အိၣ်လၢအနံၣ်ဘၣ်အနံၣ်လံ. အဃိန့ၣ်န့ၣ် အဝဲဟးက့ၤကဲထီၣ်ကဒါက့ၤလၢတၢ်ဝံတၢ်နါဒီး အဝၤန့ၣ်လဲၤကူၣ်လဲၤမၤကၤဟးက့ၤန့ၣ်န့ၣ် တၢ်အိၣ်ဃုာ်ဒီးတမၤအဝၤတၢ်နီတမံၤဘၣ် အဲၣ်အဝၤလီၤတဲဝဲ. ခါခါအံၤ အဝၤသ့ၣ်ညါလၢအဝဲတမ့ၢ်ပှၤကညီဘၣ်ဒီး အဝၤန့ၣ်စံၣ်ဝဲဒီးလဲၤစံၣ်အိၣ်ဝဲလၢတၢ်လီၢ်လၢအဂၤဒီး လဲၤမၤဘူးကးဘူးဝဲတန့ၢ်ဘၣ်အဃိဒီး ခါခါအံၤဒုး ပအိၣ်ပတဝီန့ၣ်န့ၣ် ဒ်ယ့ၢ်ဒီးအတၢ်ဒံးနးဟီၣ် အတၢ်ဒံးဆူၣ်ဟီၣ်လီၤ. အီၣ်တုၤအီၣ်ကလီၤပှၤကညီ မုၢ်ခံးမုၢ်နၤန့ၣ်န့ၣ် ပှၤမံတချုးဂဲၤတချုးဘၣ်တဲဝဲ. ဝဲလိၣ်ပှၤကညီဒီနၤဒီနၤ တဲဝဲလၢတဝီပူၤန့ၣ်ဒီး နမၤမ့ၢ်သ့ဒီးနလဲၤမၤစၢၤကွၢ်ယၤတထံၣ်တဲဝဲ. တုၤန့ၣ်တဘျီဒီး လဲၤဒီးလဲၤယၤတဲဝဲ, မၤသ့ဝဲသုတဲဝဲ. ပှီၢ်တုၤန့ၣ်တဘျီ သရၣ်န့ၣ် ကတဲာ်ကတီၤထီၣ်ဝဲအထၢၣ်ခိၣ်မီၢ်ပူၤဘျီ ပိာ်ထီၣ်ဝဲတဝီသးပှၢ်ခံဒီးလဲၤဝဲန့ၣ် လဲၤ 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 လဲၤတုၤလၢတဝီသးပှၢ်ဟံၣ်န့ၣ်ဒီး တဝီသးပှၢ် မၢဝဲအဖိမါဖီအီၣ်ဂုာ်အမ့ၤအထံမတၤဝံၤဘျီဒုး ကဲ တဲဝဲဒၣ် အတၢ်အိၣ်တၢ်လီၢ်ဆူလဲၣ်, အဝဲ ဟ့ၣ်ဒုးနဲၣ်ကၠိဝဲန့ၣ်ဟံၣ်တဖျၢၣ်န့ၣ်လီၤ တဲဝဲဒၣ်. ကဲ တဲဝဲဒၣ် ကိးန့ၢ်ယၤဒီးပှၤတဝီဖိနီၣ်တဂၤ, ပကလဲၤလီၤအံၤ တဲဝဲ. တီၤထီၣ်ဝဲဒၣ်ဒီးကတီၤပှဲၤမတၤ လဲၤဝဲလၢ တၢ်မုၣ်တဂၤန့ၣ် အဟံၣ်မဲာ်ညါန့ၣ်, ဆီလီၤဝဲဒီးကတီၤပှဲၤ မၤကရၢၢ်တံၢ်ဝဲဒီးအလုၢ်ကရၢၢ်န့ၣ်, တၢ်တုၤန့ၣ်တဘျီဒုးဝဲ ကိးထီၣ်ဝဲထံကီၢ်အတၢ်ဟဲထီၣ်က့ၤလီၤဒီး တၢ်ဟဲထီၣ်န့ၣ်န့ၣ် မ့ၢ်ပှၤတဝီဖိတဂၤ ဒီးအပျဲၢ်န့ၣ် ဘၣ်ဒီးပၢ်တဂၤခံဂၤန့ၣ်, ကွၢ်ဝဲတထံၣ်ဒီးတၢ်တမ့ၢ်ပှၤကညီဒီးလီၤပျံၤလီၤဖုး မဲာ်သံၣ်လီၤနါသံၣ်လီၤ ပပျံၤဝဲညါန့ၣ် အိၣ်ဝဲလၢလုၢ်ကရၢၢ်အပူၤဒီး တုၤန့ၣ်တဘျီန့ၣ်န့ၣ် သရၣ်န့ၣ်န့ၣ် အူထီၣ်ထီၣ်ဝဲတၢ်အူန့ၣ် ဖှံဒီးဝဲအူဝဲဘုသးတဂၤန့ၣ်, ပဖှံဒီးဝဲဒၣ်ဒီးဘုသးန့ၣ် ဘုသးဘၣ်အီၤဒီးအလိၤကဲထီၣ်ဝဲတၢ်ပူၤလီၢ်တၢ်ကိးပသူဝဲန့ၣ် ပှၢ်နၤ, တုၤန့ၣ်တဘျီန့ၣ်န့ၣ် လၢအပျဲၢ်လၢဝဲတဂၤန့ၣ်န့ၣ် အခီၣ်န့ၣ်န့ၣ် အထံၣ်နီၤလၢလုၢ်ကရၢၢ်ပူၤန့ၣ် အခီၣ်န့ၣ် ဖျိးထီၣ်လၢတၢ်ချၢတစဲးဖိယါန့ၣ် တၢ်ပယိထုးဝဲအခီၣ်ဒီးလုၢ်ကရၢၢ်တဲာ်ဝဲန့ၣ်, လုၢ်ကရၢၢ်တဲာ်ဘျီတုၤန့ၣ်တဘျီန့ၣ်န့ၣ် အတၢ်ပကဲဝဲသရၣ်တဂၤန့ၣ် ကိးန့ၣ် ပအီၣ်ဝဲသရၣ်တဂၤန့ၣ် ဂၢၢ်ဂၢၢ် အပျဲၢ်ဒူၣ်န့ၣ် ပျံၤတၢ်ကဲအံၤဒီးတၢ်ညါန့ၣ် က့ၤစံၣ်ဝဲလၢတဝီသးပှၢ်ဟံၣ်န့ၣ်, တဝီသးပှၢ်ခီဒုးပျံၤတၢ်ဝဲက့ၤ, တၢ်ပှၤမၢပှၤလဲၤမၤသံတၢ်ဒီးပှၤမၤတသံဒီး သရၣ်သံဒီးဘျီဒုး ပှၢ်တုၤန့ၣ်တဘျီန့ၣ်န့ၣ် အတၢ်ထူၣ်ထီၣ်ဒီးတကဲနၤ, မုၢ်နၤခီန့ၣ်န့ၣ် တၢ်ဝၢ်လီၤ ပဟးတကျီဝဲပှၤကြဲးန့ၣ် ဟံၣ်ကိးဖျၢၣ်န့ၣ်န့ၣ် ကိးလၢပှၤဟံၣ်ခိၣ်ဖၠၣ်ဖၠၣ်, ကိးလၢပှၤဟံၣ်ဖီလာ်ဖၠၣ်ဖၠၣ်, လၢဟံၣ်ကပၤဖၠၣ်ဖၠၣ်, တကျီဝဲပှၤကြဲးန့ၣ် မ့ၢ်ပှၤဒူဖိတဝီဖိတဝီတဖျၢၣ်န့ၣ်ပူၤန့ၣ် မ့ၢ်ပပျံၤဝဲတၢ်ညါန့ၣ် စံၣ်ထီၣ်တဘူၣ် ဟးလီၤတဘူၣ်လၢၤဘၣ်တဘျီကါန့ၣ် ပှၤအံၤ မၤက့ၤတဘၣ်လၢၤဘၣ်နၤ တုၤန့ၣ်တဘျီဒုးအဝဲ လဲၤဒီးဝဲလၢအဝဲတၢ်မုၣ်တဂၤန့ၣ် အဝၤအိၣ်န့ၣ်, လဲၤဒီးဝဲလၢတၢ်မုၣ်တဂၤန့ၣ် အဝၤအိၣ်တဘျီဒီး တဲဝဲလဲၤတဲဝဲမၤတဘၣ်ဘၣ်, တဲဝဲဒၣ်နမၤစၢၤတထံၣ် က့ၤမၤစၢၤတထံၣ်, တဲဝဲအီၤယက့ၤတဘူၣ်ဘၣ်, အဝဲခီဒုး, တုၤန့ၣ်တဘျီဒုးန့ၣ် က့ၤတဘူၣ်ဘျီဒုးမၤတဘၣ်ဒီး က့ၤကိးန့ၢ်ဒီးဝဲအဒူဖိတဝီဖိန့ၣ် ဟဲစံၣ်ဖှိၣ်ဝဲလၢဖၠၣ်တဖျၢၣ်န့ၣ်ပူၤန့ၣ် သီခါန့ၣ်န့ၣ် တၢ်ဖၠၣ်ဒိၣ်ဒီးသီခါအါယဲၢ်, ပဆ့ၣ်နီၤဝီၤတရံးဝဲ ပှၤတဝီဖိတဒူၣ်န့ၣ်န့ၣ် ဟီဝဲသရၣ်လၢသရၣ်ဒိၣ်လဲၤလဲၤယံာ်လီၤဘၣ်ဒီး ပှၢ်တုၤန့ၣ်တဘျီန့ၣ်န့ၣ် အတၢ်လဲၤမုၢ်နၤခီန့ၣ်လီၤလၢ တဝီပူၤန့ၣ် ပှၤတဝီဖိတအိၣ်လၢၤဘၣ် တၢ်သ့ၣ်ညါဝဲနၤဧၢ တုၤန့ၣ်တဘျီန့ၣ် တၢ်လဲၤဝဲလၢသီခါဖၠၣ်န့ၣ်, လဲၤဝဲလၢသီခါဖၠၣ်န့ၣ်န့ၣ် တရံးဝဲသီခါဖၠၣ်န့ၣ်န့ၣ် ကလံၤဟဲဖၠၣ်, သီခါတဒူၣ်န့ၣ်န့ၣ် မ့ၢ်ပပျံၤဝဲတၢ်ညါန့ၣ် ကိၢ်လီၤကပၢၤလီၤ, ဖီသရၣ်ခီခီကပၢၤလီၤခီခီလီၤဘၣ်ဒီး ပှၤအံၤ မၤက့ၤတဘၣ်လၢၤဘၣ် တၢ်တဒုဒုဒ့ယံာ်ဒီးဒ့ဆူၣ်ထီၣ်လီၤ ဘၣ်မၤက့ၤဒ်လဲၣ်တၢ်အံၤ အဝဲယံာ်ထီၣ် ယံာ်ထီၣ်ဒ့ယံာ်အတၢ်ဒ့ဒူထီၣ်ဒီး ယံာ်ယံာ်အတၢ်တပျံၤလၢၤသရၣ်တပျံၤလၢၤသီခါလၢာ်ဒီး မ့ၢ်သီဘုၣ်သီခါကအံၤလံ ဆံးယၤန့ၣ် သီခါစံၣ်တၢ်ဘီအိၣ်တီၢ်ကယၢ်ယၤ ကွၢ်တၢ်လူၤန့ၣ်တလူၤလၢပှၤဂၤလူၤပျၢ်အဝၤတဂၤန့ၣ် လူၤကိးက့ၤဝဲအဝၤန့ၣ် လူၤအဝၤခီဒုး စံၣ် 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 တအိၣ်ဒီးဖၠၣ်ဖျၢၣ်ဒီး ပှၤသီခါဖးဒိၣ်တပၤန့ၣ်န့ၣ် အဝဲန့ၣ်န့ၣ် ကဲဆိးဒိၣ်ကတၢၢ်လီၤဘၣ်ဒီး လဲၤစံၣ်ဘါလီၤဝဲလၢသီခါဖးဒိၣ်တပၤန့ၣ် တဲသီတဲလၢသီခါကစၢ်ဧၢ, မၤစၢၤယၤက့ၤ တဲဝဲ, ယမါဒုးတမ့ၢ်ပှၤကညီဘၣ် တဲဝဲ ကဲဝဲထီၣ်ဝဲလၢတၢ်ဝံတၢ်နါလံ တဲဝဲ ဝံသးစူၤနမၤစၢၤယၤ တဲဝဲ တုၤန့ၣ်တဘျီသီခါန့ၣ်န့ၣ် သီခါခီဒုးဘၣ်ဒီးအါထိးသီခါပှၢ်ယါန့ၣ်န့ၣ် ဘၣ်ဒီး ဘံၣ်လီၤမဲာ်ထံၣ်ကၠိဝဲယ့လီၤ. ဘံၣ်လီၤမဲာ်န့ၣ်န့ၣ်ဝဲ ကွၢ်ဝဲဒၣ်လၢ အတၢ်သွၣ်ခိၣ်န့ၣ်န့ၣ် ဘၣ်မတၤဒုလဲၣ်န့ၣ်န့ၣ် အဝဲစိာ်ဝဲဒၣ်တန့ၢ်ဘၣ်လၢပှၤခူၣ်လီၤန့ၣ် ပှၤတဖှဲး သ့ၣ်ဖးဟုဖၢဘၣ် ပှၤတထုးထီၣ်ကွံာ်ဖိသၣ်တဂၤန့ၣ်ဘၣ်န့ၣ် တုၤန့ၣ်တဘျီဒုန့ၣ် ကဲ သီခါတဲအီၤ ယမၤစၢၤနၤဒုး ယမၤစၢၤနၤကသ့ကျဲတဘိလီၤ တဲဝဲ မၤတဘၣ်ဘၣ်. ခါခါအံၤန့ၣ် တဲဝဲဒၣ်ကိးထီၣ်ဒီးပှၤဒူဖိတဝီဖိန့ၣ်န့ၣ် အဝဲဒၣ် လဲၤအီၤလၢ ပှၤလဲၤခူၣ်လီၤအသွၣ်ခိၣ်လီၢ်န့ၣ်န့ၣ် ခူၣ်ထီၣ်အကၠိၣ်တကျီန့ၣ် ဝံၤဘျီန့ၣ်န့ၣ် ဖှဲးသ့ၣ်ဖးကွံာ်အဟုဖၢန့ၣ် ထုးထီၣ်ကွံာ်အဖိန့ၣ်န့ၣ် အဖိန့ၣ်န့ၣ်ခူၣ်လီၤတပူၤတဲဝဲ ပှၤတုၤန့ၣ်ဘျီဒီးပှၤတဝီဖိဒူၣ်လဲၤဘူၣ်ဝဲလဲၣ်တဲဝဲ လဲၤဘူးလီၤတဲဝဲ လၢအသွၣ်ခိၣ်န့ၣ်န့ၣ် တမ့ၢ်လၢအကမၤတၢ်ဘၣ်တဲဝဲ အိၣ်ဒၣ်တၢ်လၢအ မၤက့ၤတၢ်လၢတၢ်ချၢလီၤတဲဝဲ တုၤန့ၣ်ဘျီဒီးပှၤပပျဲထီၣ်ဒီးဝဲ တဝီသးပှၢ်ခံဒီးဘၣ်လဲၤဒီးဝဲန့ၣ်လဲၤ လဲၤဝဲဒီးပျံၤဒီးဖုးန့ၣ်န့ၣ် လဲၤဝဲတုၤဘျီဒီးပှၤခူၣ်ထီၣ်ဝဲဒၣ်တံၤတံၤဒီးဖှဲးသ့ၣ်ဖးကွံာ်ဝဲဒၣ်ဝံၤတဘျီဒုဒီး ဘျံးခိၣ်ဟးက့ၤစံၣ်ကရီဒီးလၢဖၠၣ်န့ၣ် ပှၤအံၤနၤ အဝဲန့ၣ်န့ၣ် တၢ်ဟဲနၤ တၢ်ဟဲန့ၣ်တၢ်ခိး တၢ်နုာ်လီၤတၢ်သီခါအဂီၢ်ဒိၣ်ယါန့ၣ်ဘၣ်ဒီး တၢ်တရၣ်တၢ်အူတၢ်ပီဆူၣ်နၤဘၣ်ဒီး ဝဲမၤတၢ်ဘူးဝဲဒၣ်တဘူၣ်ဘၣ် နုာ်လီၤလၢဖၠၣ်ပူၤတဘူၣ်ဘၣ် အိၣ်ဖၠၣ်ခီၣ်ထံးန့ၣ်တရံး ဖၠၣ်န့ၣ်ကိးဒီးအဝၤန့ၣ်နၤ ပှၤကိးကိးတုၤန့ၣ်တဘျီန့ၣ်န့ၣ် အဝဲ သီခါဖးဒိၣ်န့ၣ်န့ၣ် ယံၤလီၤဝဲလုၢ်တဘိရဲၣ်ရဲၣ်တၢ် ယံၤလီၤဝဲဒၣ်ဘျီဒုန့ၣ် ထူကဖၣ်ထီၣ်ဝဲ ယဆိကမိၣ်ဒုးကအူဝဲဒီးတၢ်အူတၢ်ပီဂၤသၢ မ့ၢ်တအူဒီးတၢ်အူတၢ်ပီဘၣ်ဒုး မၤဝဲတန့ၢ်ဘၣ် ယဆိကမိၣ်န့ၣ် ထူကဖၣ်ထီၣ်တၢ်ဝံၤဘျီဒုန့ၣ်န့ၣ် ကဲ တဲဝဲဒၣ်တကၣ်ဖိအအံၤ လုၢ်တဘိအံၤန့ၣ် တပ့ၢ်ဃာ်လၢနစုလိၤအံၤ တဲဝဲ အဝဲဒၣ် လဲၤလၢနမါအိၣ်န့ၣ် တဲဝဲ စံၣ်လီၤ ယလဲၤတဘူၣ်ဘၣ်ဝဲခီဒုး နလဲၤဘူးလီၤ တဲဝဲ တမ့ၢ်လၢအကမၤနၤတၢ်နီတမံၤဘၣ် ခီဖျိလၢအဝဲအဲၣ်ဘၣ်နၤဒိၣ်အဃိ အဝဲစိာ်တန့ၢ်ဘၣ် တဲဝဲ အဃိန့ၣ်န့ၣ် တဲဝဲဒၣ်တမ့ၢ်လၢနမါတမ့ၢ်ဘၣ် တဲဝဲ ကဲဝဲဒၣ်တၢ်နုာ်လီၤလၢအကိပူၤန့ၣ်န့ၣ် အိၣ်ဝဲဒၣ်လၢ တၢ်ဝံတၢ်ကလၤလၢတၢ်နါလၢအဂၤတဒုလီၤ တဲဝဲ. အဃိန့ၣ်န့ၣ် နလဲၤဘျီန့ၣ်န့ၣ် ဒ်သိးဒီးနဆီၣ် ဒ်သိးဒီးနက့ၤအဲၣ်အီၤန့ၣ် တဲဝဲဒၣ် အမ့ၢ်ဖီၣ်ဟုနၤဘျီန့ၣ်န့ၣ် မ့ၢ်အဲၣ်ဂၤနၤန့ၣ် တဖိဒုးလ့ၤထီၣ်အလုၢ်တဘိအံၤ တဲဝဲ. ပှၤအံၤ ဝဲခီဒုဒီးပပျံၤဒီးတၢ်ဒီးတၢ် မၤတဘၣ်ဘၣ် သီခါတဲယၤန့ၣ်ဒီးဘၣ်လဲၤဒီးလီၤ. ယူၢ်လီၤခီလဲၤလီၤဝဲလၢဖၠၣ်န့ၣ်န့ၣ် လဲၤဘျီဒု ပှၤတၢ်ထံၣ်အီၤဘျီဒု တၢ်ကိး ဟးက့ၤ တဲဝဲ ယတမၤတၢ်နီတမံၤဘၣ် ယကအဲၣ်နၤ ယပီနၤတစိၤသးလီၤ တဲဝဲ. ဒီးတၢ်လဲၤ တၢ်ဟဲလူၤတဖိဖီၣ်ဟုဝဲအီၤဒီး အဝဲဖီၣ်ဟုဆၢဝဲဒီး အဖီၣ်ဟုဒီး အဝဲတၢ်ဖိဒုးလ့ၤထီၣ်ဝဲအလုၢ်န့ၣ် လၢကိာ်ဘိလိၤန့ၣ် တုၤန့ၣ်တဘျီ အတၢ်ပာ်ကိးပာ်သူဝဲတထံၣ်န့ၣ် အတၢ်ဂဲၤပျုၢ် ဂဲၤပျုၢ် ကိးပသူ ဂဲၤပျုၢ် ဂဲၤပျုၢ် ဂဲၤပျုၢ်ယဲၢ်ယဲၢ် တၢ်ဖၠၣ်ဖိတၢ်လီၤတီၢ်ပူၤ ထံကီၢ်အိၣ်ဝဲဒၣ်တၢ်နါ ဖးသူယုၢ်တဒုန့ၣ် သံဝဲန့ၣ် တုၤန့ၣ်တဘျီန့ၣ် အမါခီဒု ကၠိန့ၣ်က့ၤလီၤဘၣ်ဒီး ဝဲက့ၤမၤဘူၣ်သီခါဒုးနဲၣ်ကဒါဒီးအမါကျဲဒုးနဲၣ်ဝဲဒၣ်မၤဘူၣ်မၤဘါထီၣ်ဝဲဒၣ်တၢ် ဒီးအိၣ်ဃုာ်ဆိးဃုာ်ဝဲဒီးထီၣ်ဖိနိလံၤကတၢၢ်ဝဲန့ၣ် ဒီးတၢ်လၢပျၢၤတယုၢ်အံၤဒုးတုၤဝဲဖဲအံၤလီၤ. ပှၤလၢအိၣ်လၢ YouTube ပူၤမ့ၢ်ဂ့ၤ Facebook ပူၤမ့ၢ်ဂ့ၤ လၢကနၣ်ဘၣ်တဒူၣ်ဒီး သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါဖုဖုနီၣ်တယၢ်တဂ့ၤ. ကိး like ကိး share subscribe က့ၤ ဒီး ယွၤကလဲၤတၢ်ဒီးသုဒီး ယွၤကဆိၣ်ဂ့ၤဘၣ်သုဒီးဟံၣ်ဖိဃီဖိကိးဒ်နီၢ်ဂၤဒဲးတက့ၢ်. တၢ်ဘျုး.